Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါဒီး ပထံၣ်လီၤကဒီးသးလၢတၢ်ကစီၣ်ကဒီးလံနီၤ. အဝဲကွဲးကျိးထံက့ၤတၢ်ကစီၣ်ဒီး အဝဲတၢ်ဆၢကတီၢ်လၢတစဲးဖိနီၤ, သနာ်က့ဒီးတၢ်ကစီၣ်ဒုးကအိၣ်ဝဲဒၣ်ခံပတီၢ်နီၤ. ဘၣ်မနုၤဃိလဲၣ် တၢ်ကစီၣ်န့ၣ် နီၢ်နီၢ်န့ၣ် သၢပတီၢ်နီၤ, သၢပတီၢ်သနာ်က့န့ၣ် တၢ်ကစီၣ်လၢအဝဲတခါဒုးန့ၣ် ယဒုးကဲထီၣ်က့ၤတပတီၢ်ဃီလီၤ. ဘၣ်မနုၤဃိလဲၣ် တၢ်ဂ့ၢ်ဘျးစဲလီၤသးလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤဒီး BGF တကပၤ ပာ်ဖှိၣ်ထီၣ်အသး ဒီးလဲၤဟံးဝဲတၢ်ဘံၣ်တၢ်ဘၢဖဲ အဝဲဒၣ် ကမၤမိၢ်နီၤ သုးကလၢၤ ပယီၤသုးကလၢၤန့ၣ်နီၤ သုတလီၤတဂ့ၤအဂီၢ်န့ၣ် BGF အသုးရ့ၣ် 1014 လၢဘၣ်တၢ်တီခိၣ်ရိၣ်မဲအီၤလၢပိာ်မီၤဆ့ၣ်ဒီးအပှၤသ့ၣ်တဖၣ်မ့ၢ်နီၤ, အဝဲဟံးစၢၤဝဲသုးမီၤစိရိၤတၢ်ဘံၣ်တၢ်ဘၢဖဲန့ၣ်, ဒီးဆှၢထီၣ်စၢၤစ့ၢ်ကီးသုးမီၤစိရိၤအသုးကျိၤလၢကလဲၤထီၣ်လူၤစ့ၢ်ကီးလၢကတၢၢ်တံၤတပၤစ့ၢ်ကီးနီၤ, တၢ်ဂ့ၢ်တခါ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒုးန့ၣ် ဘၣ်ထွဲဘၣ်ဃးဝဲဒၣ်ဒီး BGF အဝဲတပၤစံးဝဲဒၣ်လၢမ့ၢ်နီၤ ပှၤလၢအဘၣ်ထွဲဘၣ်ဃးဝဲဒၣ်ဒီး ကၠၢဖၠး တၢ်ဖံးတၢ်မၤသ့ၣ်တဖၣ်မ့ၢ်နီၤ ပှၤလၢအကဲခိၣ်အခိၣ်တဖၣ်န့ၣ်နီၤ ဃုဂၤန့ၣ် ပၣ်ဃုာ်ဒီး Japan တဂၤန့ၣ် တၢ်ကဆှၢလီၤဆီဝဲဒၣ်န့ၣ်မ့ၢ်နီၤ. အဝဲန့ၣ်အီၤဒုးဒီးပသ့ၣ်ညါဝဲလၢ BGF အပှၤကတိၤတၢ်ပၢလၢအဃုထၢထီၣ်ကဒီးဝဲခဲတဂၤလၢမ့ၢ်ဝဲ နိုင်မောင်ဇော် တဂၤန့ၣ်မ့ၢ်နီၤ. အဃိတၢ်ဂ့ၢ်တခါန့ၣ်ဟီဒုးန့ၣ် မ့ၢ်တၢ်ကစီၣ်ခံခါတခါဒုးန့ၣ် ယကဖးလၢပယီၤကျိာ်လီၤ ဒီးယကတဲကျိးထံလၢကညီကျိာ်လီၤ. ဒီးတၢ်ကစီၣ်လၢအတၢတၢတခါဒုးကမ့ၢ်ဝဲလၢကညီကျိာ်လိၤလိၤန့ၣ်လီၤ. ဘၣ်မနုၤဃိလၢမ့ၢ်ကွဲးဒီးခဲလၢာ်ဒီး တၢ်ဆၢကတီၢ်ကယံာ်ဖးယံာ်ညါမ့ၢ်နီၤ, ဒီးတဲလီၤ ပတဲလီၤဝဲဒီးဘၣ် update ကဒါ update မ့ၢ်ဝံၤဒီး ဘၣ် post လီၤကဒါ တၢ်ဆၢကတီၢ်ယံာ်ဒံးလၢအခိၣ်နၣ်ရံၣ်န့ၣ်မ့ၢ်နီၤ. အဃိန့ၣ် ပကလဲၤသကိးလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, ကမၤမိၢ်သုးမီၤစိရိၤသုးကလၢၤအံၤ သုတလီၤတဂ့ၤအဂီၢ် သုးမီၤစိရိၤ BGF နီၤ ဆှၢအါထီၣ်အသုးဂံၢ်ဘါဒီးဟံးဝဲတၢ်ဘံၣ်တၢ်ဘၢနီၤ. KNU မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ် ပမ့ၢ်ကွၢ်လၢပယီၤဒီးကကွဲးလၢ ဖၣ်ပူၤ မြို့နယ် ဖၣ်ပူၤဟီၣ်ကဝီၤဒ်န့ၣ်မ့ၢ်နီၤ, လၢအမ့ၢ်ဝဲ KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ သုးမီၤစိရိၤဒုးယၤဝဲၤလီၢ် အဝဲဒုးယၤဝဲၤလီၢ်အသုးကလၢၤလၢအအိၣ်ဆီလီၤသးဖဲကမၤမိၢ်အဝ့ၢ်န့ၣ် သုးကလၢၤအံၤနီၤ သုတလီၤဝဲလၢ KNLA ဒီး PDF သုးပာ်ဖှိၣ်တဖၣ်အစုပူၤတဂ့ၤအဂီၢ် သုးမီၤစိရိၤဒီး BGF သုးပာ်ဖှိၣ်တဖၣ်ဆှၢထီၣ်ဃာ်ဝဲ အသုးဂံၢ်ဘါအါအါဂီၢ်ဂီၢ်န့ၣ် ဒုးယၤဟီၣ်ကဝီၤ တၢ်မဲာ်ညါပှၤဟံးတၢ်ကစီၣ်စံးဝဲဒၣ်န့ၣ်လီၤ. ဒီးပှၤလၢလဲၤဟးဝဲလၢ ခီတီၢ်ပူၤ လၢမ့ၢ်ကၠံငူနီၤ လၢအအိၣ်ဒီးဃိၣ်ဒီဒူၣ်ဒီထၢခါန့ၣ်မ့ၢ်နီၤ, လၢအပူၤကွံာ်လၢယခံ လၢယအိၣ် 13 နံၣ်ခါ ယကၤတပှဲၤခါမ့ၢ် လၢက့ၤဟးလၢသဝီက့ၤကၤတပှဲၤခါန့ၣ် ယလဲၤတုၤခါန့ၣ် တအိၣ်ဒံးဘၣ်မ့ၢ်နီၤ, ဃိၣ်တဖၣ်န့ၣ် လၢခံမးဘၣ်ဒီးပှၤဒုးအိၣ်ထီၣ်အံၤဝဲ, သနာ်က့ဒီးသုမ့ၢ်ကွၢ်ဃီၤလၢနပာ်ဒီး တခီတဝၢ်လိာ်သးမ့ၢ်နီၤ, အဝဲလၢပကတဲလၢခီတီၢ်ဆဲးလၤဒီးအိၣ်ဒီးအိၣ်ဒီ ခီဃီၤလၢအိၣ်ဒီအိၣ်ဒီဝံၤဒီး တခီတဝၢ်န့ၣ် အိၣ်ဝဲဒၣ်ကမၤမိၢ်မ့ၢ်နီၤ, ပှၤလၢအိၣ်လၢခီတီၢ်ပူၤဒီးအီၣ်သဲးလိၤ, အီၣ်သဲးလိၤမ့ၢ်တဝံၤဒီးဒၢးထီၣ်ချံဒီး လဲၤအီၣ်အဝဲတၢ်ဖံးတၢ်ညၣ်လၢကမၤမိၢ်မ့ၢ်နီၤ, သနာ်က့လၢကမၤမိၢ်ဆၢခိၣ်ဒီးကအိၣ်ဝဲဒၣ်ပှဲၤထၣ်မ့ၢ်နီၤ, ပှဲၤလီၤကျိအထၣ်ဒီးဃိၣ်လိာ်ကျိဖဲန့ၣ်, okay ဒ်လဲၣ်ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလီၤနီၤ, တဲဝဲဒၣ်ဒ်န့ၣ် ဒီးအဝဲစံးဝဲဒၣ်ဒ်အံၤနီၤ, ဒီးအဝဲစံးဝဲ ကမၤမိၢ်သုးကလၢၤသုတလီၤတဂ့ၤအဂီၢ်န့ၣ် သုးမီၤစိရိၤဒီး BGF တဖၣ်ပာ်ဖှိၣ်လိာ်အသး ဒီးဟူးဂဲၤဟံးဝဲတၢ်ဘံၣ်တၢ်ဘၢန့ၣ်လီၤ. တဲဝဲဒၣ် BGF လၢပာ်ဖှိၣ်အသးဒီး အဝဲသုးမီၤစိရိၤဟူးဂဲၤသကိးန့ၣ် မ့ၢ်ဝဲဒၣ် BGF 1014 အသုးရ့ၣ်အပှၤတဖၣ်လၢဘၣ်တၢ်တီခိၣ်ရိၣ်မဲအီၤလၢ ဘိၣ်မီၤဆံၣ်န့ၣ်လီၤ. ဘိၣ်မီၤဆံၣ်အစုဒုၣ်စုတီၤဖီလာ်န့ၣ် ပိာ်တ့ၢ်ဝ့, တ့ၢ်ဝ့လၢသုးက့တၢတ့ၢ်ဝ့မ့ၢ်နီၤ, တမ့ၢ်လၢပိာ်တ့ၢ်ဝ့လၢအဝဲသ့ၣ်ကတ့ၢ်တ့ၢ်ဝ့တ့ၢ်ဝ့ဘၣ်မ့ၢ်နီၤ, အဝဲသုးက့တၢ ပိာ်တ့ၢ်ဝ့ ပိာ်ဝဲဒၣ်ဖိမနုၤလဲၣ် ကိးဝဲဒၣ် အဝဲဒၣ်ပိာ်လီၤတၢ်ပၢ်န့ၣ်မ့ၢ်နီၤ, အဝဲတဒူၣ်န့ၣ် အိၣ်လၢဘိၣ်မီၤဆံၣ်ပှၢ်နီၤ, တၢ်တဖှဲးနၢ်တီၢ်မးနီၤ, ဒီး1014အသုးရ့ၣ်အပှၤန့ၣ်လီၤ. ဒီးဘၣ်တၢ်တီခိၣ်ရိၣ်မဲ ဘၣ်တၢ်တီခိၣ်ရိၣ်မဲလၢဘိၣ်မီၤဆံၣ်န့ၣ်လီၤ. အပူၤကွံာ်တဘျီနီၤ KNLA, KNDO ဒီး PDF သုးပာ်ဖှိၣ်တဖၣ် လဲၤခးစဲးပြဲးဝဲဒၣ်ဘိၣ်မီၤဆံၣ်အတၢ်လီၢ်, ဒီးအိၣ်ပာ်ဖှိၣ်သးဒီးမီၤစိရိၤသုးကလၢၤတၢ်လီၢ်ဖဲ အဝဲဒၣ် ကမၤမိၢ်အကပၤ သုးကလၢၤတၢ်လီၢ်ဖဲန့ၣ်ဝံၤတဘျီ ဝံၤလီၢ်ခံန့ၣ် သုးမီၤစိရိၤဒီး BGF တဖၣ်ဆှၢအါထီၣ်ဝဲအသုးဂံၢ်ဘါအါအါဂီၢ်ဂီၢ်န့ၣ်လီၤ. ဆၢကတီၢ်ခဲအံၤ ကမၤမိၢ်အဝ့ၢ်ပူၤဒီး ကမၤမိၢ်အဝ့ၢ်အကပိာ်ကပၤ သဝီတဖၣ် သဝီဖိတဖၣ်ပျံၤဝဲ လၢတၢ်ဒုးကကဲထီၣ်ဖးဒိၣ်အဃိ သုးလီၢ်သုးကျဲဆူတၢ်လီၢ်အဂၤဒီး လဲၤဃ့ၢ်အိၣ်ဝဲလၢဃိၣ်လိာ်ကျိအဝၢ် ပှဲၤထၣ်ကွၢ်ဃီၤ ခီတီၢ်ပူၤအါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်သဝီဖိလၢကမၤမိၢ်ဝ့ၢ်ပူၤတနီၤန့ၣ် ပှၤဃ့ၢ်အခါန့ၣ်ဃ့ၢ်ဝဲအိၣ်ဝဲလီၤ. ဒီးဆှၢထလၢဒီးဆှၢပာ်ဝဲတၢ်ဖိတၢ်လံၤတၢ်ဘိၣ်တၢ်စၢၤသ့ၣ်တဖၣ်န့ၣ်အိၣ်ဝဲဒီဒူၣ်လီၤ. ဘၣ်ဆၣ်သနာ်က့ဖဲတၢ်တသီခံသီအံၤန့ၣ် ကမၤမိၢ်အဝ့ၢ်ပူၤန့ၣ် သဝီဖိတနီၤဟဲက့ၤကဒါက့ၤလၢဟံၣ် ဒီးဟဲက့ၤအိၣ်က့ၤလၢကမၤမိၢ်ဝ့ၢ်ပူၤအိၣ်ဝဲဒၣ်တနီၤန့ၣ်လီၤ. တဲဝဲဒၣ်ဒ်န့ၣ် သုးမီၤစိရိၤတကပၤ ဘၣ်ယိၣ်ဝဲလၢ KNLA သုးပာ်ဖှိၣ်တဖၣ် ကဟဲနုာ်လီၤခးကမၤမိၢ်သုးကလၢၤအဃိ ကမၤမိၢ်ဝ့ၢ်ကပိာ်ကပၤ သဝီလၢအအိၣ်ဘူးဒီးကမၤမိၢ်ဝ့ၢ်တဘူးတယံၤတဖၣ် သုးမီၤစိရိၤကဘီယူၤ ဟးတၢၤလီၤမ့ၣ်ပိၢ် ဟးခးလီၤဝဲကျိဖးဒိၣ်ဒီး အိၣ်ဝဲဒၣ်ထီဘိတဘိယူၢ်ဃီတလီၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုးမီၤစိရိၤဒုးယၤဝဲၤလီၢ်သုးကလၢၤလၢအအိၣ်ဆီလီၤအသး လၢကမၤမိၢ်ဝ့ၢ်အံၤန့ၣ် KNLA သုးပာ်ဖှိၣ်တပၤ တီၤပာ်ဝဲလၢကဒုးဖျိးကွံာ်ဝဲတုၤအန့ၢ်တစုန့ၣ် KNLA ပှၤဘၣ်မူဘၣ်ဒါ လၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲန့ၣ်လီၤ. ရှဲရှဲဖိလီၤမ့ၢ်နီၤ. ဘၣ်ဃးဒီး BGF တကပၤ တၢ်ဂ့ၢ်အပိာ်ထွဲဒ်အံၤ, KNU KNLA သုးက့ယဲၢ်ဟီၣ်ကဝီၤကတၢၢ်တ့ၢ်န့ၣ် သုးမီၤစိရိၤစုဒုၣ်စုတီၤဖီလာ် BGF သုးရ့ၣ် 1013 လၢအအိၣ် လၢဘၣ်အိၣ်အဝဲဘၣ်တၢ်တီခိၣ်ရိၣ်မဲအီၤလၢအမ့ၢ်ဝဲ ဘိလၢကၠဲၣ်န့ၣ် ဖဲအဝဲသ့ၣ်ဆီလီၤအသးဖဲ ကတၢၢ်တ့ၢ်တၢ်လီၢ်ဟီၣ်ကဝီၤအခါန့ၣ် ဆၢကတီၢ်ဖဲလါနိၣ်ဝ့ဘၢၣ် 24 သီ အခီၣ်ထံးတနွံန့ၣ် တချုးဒံးလၢ KNLA KNDO PDF သုးပာ်ဖှိၣ်တဖၣ် ထီၣ်ခးဝဲသုးမီၤစိရိၤကတၢၢ်တ့ၢ်သုးကလၢၤဒံးဘၣ်န့ၣ် BGF တဖၣ်ဃ့ဝဲအခွဲးလၢ KNLA ကအိးထီၣ်န့ၢ်က့ၤအဝဲသ့ၣ်အကျဲ လၢကသုးက့ၤအသးန့ၣ်လီၤ. တဲဝဲဒၣ်ဒ်န့ၣ် ဖဲန့ၣ်ဝံၤလီၢ်ခံ BGF ဘိလၢကၠဲၣ်ဒီးအပှၤတဖၣ် ဆၢကတီၢ်ဖဲလါဒံၣ်စဲဘၢၣ်အသီ 30 2024 န့ၣ် ဃ့ဝဲလၢကက့ၤဂုၤက့ၤအခံလၢ ပှၢ်လၢ်ကျါကျဲဆူ KNLA သုးက့တၢ သုးက့ယဲၢ်အဆၢကျဲတကပၤ ဒီးကက့ၤဝဲဒၣ်လၢ ကၠၢ်သီစ့ၣ် သုးက့တၢဟီၣ်ကဝီၤပူၤတကပၤန့ၣ်လီၤ. ဃ့ဝဲဒၣ်ဒ်န့ၣ် BGF တပၤဃ့ထီၣ်ကဒီးဝဲ လၢ KNU လၢကမၤလၤကပီၤကညီနံၣ်ထီၣ်သီ ဖဲခီတီၢ်ပူၤဒိၣ်ဒိၣ်မုၢ်မုၢ် ဒ်ကညီလုၢ်လၢ်အသိး ဖဲန့ၣ်အခါ KNU KNLA ဟ့ၣ်အဝဲသ့ၣ်တၢ်ပျဲန့ၣ်လီၤ. လၢခံ BGF သုးခိၣ်ဆံၣ်သူးဃ့ထီၣ်ကဒီးဝဲလၢ BGF ဘိလၢကၠဲၣ်ဒီးအပှၤတဖၣ် တၢ်ကပျဲန့ၢ်အဝဲသ့ၣ်ကျဲလၢကဟဲက့ၤကဒါဆူ BGF သုးဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်ဂ့ၢ်အံၤအဃိ KNU KNLA ခိၣ်နၢ်တဲသကိးတၢ်ဒီးနၢ်ပၢၢ်ဝဲသ့လၢအမ့ၢ်ကညီဖိကဒဲကဒဲအဃိ ဘၣ်တၢ်အိးထီၣ်န့ၢ်က့ၤအဝဲသ့ၣ်အကျဲလၢ KNLA သုးက့တၢဟီၣ်ကဝီၤတကပၤဝံၤ ဘၣ်တၢ်တူၢ်လိာ်အဝဲသ့ၣ်လၢသုးက့တၢဟီၣ်ကဝီၤဝံၤ ဖဲန့ၣ်ဝံၤ တၢ်တီဆှၢအဝဲသ့ၣ်ဆူ အဝဲသုးက့တၢဟီၣ်ကဝီၤ လၢ BGF တၢ်လီၢ်ဒ်အမ့ၢ် အိဒီ မၠဲၣ်ကၠံငူ တၢ်လီၢ်သ့ၣ်တဖၣ် ဒီးအဝဲသ့ၣ်သိလ့ၣ်သ့ၣ်တဖၣ်ခဲလၢာ် တၢ်ဆှၢဃီၤဝဲန့ၣ်လီၤ. BGF 1013 ဘိလၢကၠဲၣ်အပှၤတဖၣ် ဘၣ်တၢ်က့ၤဆှၢအီၤ တၢ်အိးထီၣ်န့ၢ်က့ၤအဝဲသ့ၣ်ကျဲ က့ၤဘၣ်ဝဲဂ့ၤဂ့ၤဘၣ်ဘၣ်ဝံၤအလီၢ်ခံန့ၣ် လၢခံတၢ်သ့ၣ်ညါက့ၤဝဲလၢ အဝဲသ့ၣ်က့ၤအိၣ်ဆီလီၤက့ၤအသးဆူ KNU KNLA သုးက့နွံဒီးသုးက့ဃုအဘၢၣ်စၢၤလၢကီးတရံးဟီၣ်ကဝီၤတကပၤန့ၣ်လီၤ. အဝဲ ဘိလၢကၠဲၣ်အပှၤန့ၣ် က့ၤအိၣ်ဂ့ၤလၢနပၤန့ၣ်လီၤ. ဘၣ်ဆၣ်သနာ်က့တကပၤ ဘၣ်ဆၣ်သနာ်က့ သုးမီၤစိရိၤတကပၤလိၣ်ဘၣ်ဝဲတၢ်မၤစၢၤစ့ၢ်ကီးလၢ ကလဲၤထီၣ်မၤစၢၤက့ၤအသုးလၢအအိၣ်တ့ၢ်ဖဲ ကတၢၢ်တ့ၢ် သုးသ့ၣ်တဖၣ်လၢမီၤစိရိၤသုးလၢအဃ့ၢ်ထီၣ်က့ၤလၢကတၢၢ်တ့ၢ်သုးကလၢၤဒီး က့ၤအိၣ်က့ၤလၢ BGF 1013 ဘိလၢကၠဲၣ်အတၢ်လီၢ်တဖၣ်န့ၣ် ဒ်သိးသုးကျိၤလဲၤထီၣ်ကဖျိအဂီၢ်န့ၣ် ပာ်ဖှိၣ်ထီၣ်အသးဒီး BGF 1014 ပိာ်မီၤဆံၣ်အပှၤတဖၣ်ဒီး ဟဲထီၣ်ဝဲတုၤဖဲ တဒါအူ ကၠိဒီး ဒီးကိးဒၣ်သၣ်ဂီၤပျ့ၤ အဆၢခိၣ်န့ၣ် သုးနီၣ်ဂံၢ်အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. လၢအကျါန့ၣ် တၢ်သ့ၣ်ညါပၣ်ဃုာ်ကဒါဒီး ဘိလၢကၠဲၣ်အပှၤစ့ၢ်ကီးန့ၣ်လီၤ. ဂုာ်ကျဲးစၢးဝဲလၢကစဲးလဲၤထီၣ်ဝဲဆူမဲာ်ညါန့ၣ်လီၤ. ဟဲထီၣ်ဝဲအဘျီတဖၣ်အဘျီလံ. ဘၣ်ဆၣ်သနာ်က့ တၢ်သ့ၣ်ညါလိၤလိၤလီၤ ပၣ်ဃုာ်ဒီး BGF န့ၣ် ခီဖျိလၢ KNLA KNDO PDF သုးပာ်ဖှိၣ်တကပၤတပျဲန့ၢ်က့ၤအဝဲသ့ၣ်ဘၣ်ဒီး ခီၣ်ဆၢဒုးဆၢအဝဲသ့ၣ်အဃိ ဟဲထီၣ်ဝဲအဘျီတဖၣ်အဘျီန့ၣ် တဖျိဘၣ်. ဟဲထီၣ်ဝဲဝံၤက့ၤဂုၤလီၤက့ၤအခံဒီးက့ၤအိၣ်ဖှိၣ်ကဒါက့ၤဝဲဒၣ်ဖဲ ကမၤမိၢ်အဝ့ၢ်ကပၤ လၢပသ့ၣ်ညါဝဲဒၣ် BGF 1014 ပိာ်မီၤဆံၣ်အတၢ်လီၢ်န့ၣ်လီၤ. တၢ်ဂ့ၢ်အံၤအဃိ ဟီၣ်ကဝီၤပှၤအိၣ်ထူလံ KNLA သုးခိၣ်ပှၤဘၣ်မူဘၣ်ဒါတဂၤစံးဝဲဒ်အံၤ, BGF တဖၣ်မ့ၢ်ကညီဘၣ်ဆၣ် တၢ်ပာ်သူၣ်ပာ်သးလၢ ပဖီခိၣ် တဂၢၢ်တကျၢၤတသီတလိၤဝဲဘၣ်န့ၣ် ပထံၣ်ဝဲဖျါရှဲရှဲလီၤ. BGF တဖၣ်အတၢ်စံးတၢ်ကတိၤဒီးတၢ်ဖံးတၢ်မၤတဘျၢတတီဝဲဘၣ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသုးကျိၤဟဲထီၣ်လူၤကဒါစ့ၢ်ကီး အဝဲသ့ၣ်ဂုာ်ကျဲးစၢးမၤစၢၤကဒါသုးမီၤစိရိၤဒီး ဂုာ်ကျဲးစၢးဟံးန့ၢ်သုးမီၤစိရိၤ သုးကလၢၤတၢ်လီၢ်တနီၤ တၢ်ဘံၣ်တၢ်ဘၢအဂ့ၢ်န့ၣ် ပှၤဟံးတၢ်ကစီၣ်လၢဟီၣ်ကဝီၤဒ်အတၢ်မဲာ်ညါ KNLA သုးက့ယဲၢ်တကပၤစ့ၢ်ကီးစံးဝဲဒၣ်န့ၣ်လီၤ. အဝဲန့ၣ်ဒုးဆိကမိၣ်ဒီပုၢ်ဒီဝဲၢ်သုနၢ်ပၢၢ်ရှဲလီၤမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ တၢ်ဘၣ်ထွဲလၢသုးက့ယဲၢ်ဒီးသုးက့တၢဆၢလၢအိၣ်ဒီးကမၤမိၢ်လၢပၤမ့ၢ်နီၤ. အဝဲန့ၣ်ဘၣ်ဃးလၢကတၢၢ်တံာ်တၢ်ဒုး BGF တၢ်ပာ်သူၣ်ပာ်သးတၢ်အိၣ်သးဒ်လဲၣ်ဒ်လဲၣ်မ့ၢ်နီၤ. တကပၤန့ၣ်လီၤ. ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ဃးဝဲဒၣ်တၢ်ဂ့ၢ်လၢ BGF တကပၤလၢအ ကျားဖြန့် တၢ်ဂ့ၢ်တစဲးဖိမ့ၢ်နီၤ. ဂျပန်နိုင်ငံသားတဦးပါ ကျားဖြန့်အရေးကြီးပုဂ္ဂိုလ် ခြောက်ဦးကို တရားခံပုံစံဖြင့် လွှဲပြောမည်ဟု BGF ပြော BGF ပြော လၢပှၤမၤဝဲဒၣ် ကျားဖြန့် တၢ်လံၣ်အီၣ်လီအီၣ်နီၤ ဘၣ်ဃးဝဲလၢအခိၣ် ခိၣ်ကျၢၢ်သ့ၣ်တဖၣ်ဃုဂၤ ပုဂ္ဂိုလ်ဃုဂၤန့ၣ် အကျါတဂၤန့ၣ် ပၣ်ဃုာ်စ့ၢ်ကီးဒီးအဝဲပှၤယပၣ်ဖိတဂၤန့ၣ် ပှၤသ့ၣ်တဖၣ်အံၤဟီဒုန့ၣ် တၢ်ကအးလီၤက့ၤဝဲဒၣ်ဆူ အဝဲသ့ၣ်ထံကီၢ်ပှၤဘၣ်မူဘၣ်ဒါန့ၣ် ကလဲၤသးဒ်သိး အဝဲဒၣ်ခီပညီ ပှၤသ့ၣ်တဖၣ်ပှၤတပျဲက့ၤ free free ဘၣ် ခီပညီဒ်သိးလၢ အမ့ၢ်ပှၤဘၣ်တၢ်ကမၣ်အဃိ ဒ်သိးတရားခံအသိး ပှၤဘၣ်တၢ်ကမၣ်အသိးန့ၣ် တၢ်ကပျဲဝဲဒၣ်ဒ်န့ၣ် BGF စံးဝဲန့ၣ်လီၤ တဲဝဲဒၣ်. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲလါမး 12 သီ 2025 နံၣ်မ့ၢ်နီၤ. မြဝတီမြို့နယ် ရွှေကုက္ကိုဒေသအတွင်း ကျားဖြန့်ငွေလိမ်လုပ်ငန်းတွင် ဖမ်းဆီးထိန်းသိမ်းထားသော အဓိကပုဂ္ဂိုလ် ခြောက်ဦးတွင် ဂျပန်နိုင်ငံသားတစ်ဦးပါဝင် ၎င်းတို့ကို တရားခံပုံစံဖြင့် လွှဲပြောင်းပေးသွားမည်ဟု ကရင်နယ်ခြားစောင့်တပ် နယ်ခြားစောင့် BGF က ပြောဆိုလိုက်သည် ဒ်တၢ်ဂ့ၢ်အံၤအသိး တဲဝဲဒၣ်နီၤ မြဝတီ လၢမ့ၢ်ဝဲဒၣ်မတံဒီးရွှေကုက္ကိုဟီၣ်ကဝီၤပူၤ ဘၣ်ဃးလၢတၢ်မၤဝဲဒၣ်တၢ်လံၣ်အီၣ်လီအီၣ် ကျားဖြန့် တၢ်ဖံးတၢ်မၤ ပှၤဖီၣ်ဒုးဃာ်ဝဲဒၣ် ဘၣ်ဃးဝဲအခိၣ်ဃုဂၤ ပၣ်ဃုာ်ဒီးအခိၣ်ဃုဂၤအံၤန့ၣ် ပှၤဃုဂၤအကျါအံၤန့ၣ် ပၣ်ဃုာ်ဝဲဒီးပှၤယပၣ်ဖိတဂၤန့ၣ်လီၤ. ဒီးပှၤဃုဂၤအံၤ တၢ်ကဆှၢလီၤအးလီၤက့ၤဝဲဆူ အဝဲသ့ၣ်ထံကီၢ်ပဒိၣ်အစုပူၤတပတီၢ်န့ၣ် တၢ်ကအးလီၤဝဲဒၣ်ဒ်သိး ပှၤဘၣ်တၢ်ကမၣ်အသိးန့ၣ် ကညီကီၢ်စဲၣ် လၢအမ့ၢ်ဝဲသုးပၢၤကီၢ်ဆၢတကပၤစံးဝဲဒၣ်န့ၣ်လီၤ. ကွဲးဝဲဒ်န့ၣ် အမတ် sorry March 12 ရက်နေ့ ယနေ့နံနက်ပိုင်းတွင် ရွှေကုက္ကို ပြုလုပ်သည့် ကျားဖြန့်နှိမ်နင်းရေး သတင်းစာရှင်းလင်းပွဲ BGF မှ ဒုဗိုလ်မှူးကြီး နိုင်မောင်ဇော်က ယခုလို ပြောဆိုခဲ့ခြင်းဖြစ်သည်. ဖဲလါမး 12 သီအနံၤ ဂီၤခီဆၢကတီၢ်န့ၣ် ဖဲရွှေကုက္ကိုအဘ့ၣ်ပူၤန့ၣ် တၢ်မၤဝဲဒၣ်တၢ်ကတိၤဘှါစဲ လံာ်တၢ်ရၤလီၤ အဝဲ တၢ်ကတိၤဘှါစဲလံာ်တၢ်ကစီၣ်တၢ်ရၤလီၤန့ၣ် တဲဝဲဒၣ် ဖဲန့ၣ်အခါန့ၣ် အဝဲ BGF သုးခိၣ်ဒိၣ်ခံဂၤတဂၤလၢအမ့ၢ်ဝဲ နိုင်မောင်ဇော် န့ၣ် တဲဝဲဒၣ်ဒ်အံၤ တဲဝဲဒၣ် ၎င်းက အဲ့ဒီပုဂ္ဂိုလ်တွေ ကျွန်တော်တို့ အရမ်းရေးကြီးတဲ့သူတွေဖြစ်တယ်။ လွှဲပြောင်းဖို့ သက်ဆိုင်ရာနဲ့လည်း ချိတ်ထားတာရှိပါတယ်။ အရေးတဲ့သူတွေကတော့ ကျွန်တော်တို့ တရားခံပုံစံနဲ့ လွှဲပြောင်းမှာဖြစ်တယ်ဟု ပြောပါသည်။ ဒီးအဝဲတဲဝဲဒၣ်ဒ်လဲၣ် တဲဝဲဒၣ် ပှၤဃုဂၤအံၤန့ၣ် တဲဝဲဒၣ် မ့ၢ်ပှၤလၢအရ့ဒိၣ်ဝဲဒၣ်လၢပဂီၢ်ဒိၣ်မးန့ၣ်လီၤ. ခီပညီန့ၣ် ဒီးပှၤဃုဂၤအံၤန့ၣ် လၢပကအးလီၤက့ၤဝဲဒၣ်ဆူ အဝဲသ့ၣ်ထံကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပဆဲးကျိးဆဲးကျၢဒီး ပဘျးစဲဃုာ်လိာ်သးအိၣ်ဝဲလီၤ. ဒီးပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအရ့ဒိၣ်ဒီးမ့ၢ်ပှၤလၢကဲဝဲပှၤမၤကမၣ်တၢ်ဖိတရားခံအဃိ ပကဘၣ်ဆှၢအီၤဒ်အဝဲဒၣ်ပှၤဘၣ်တၢ်ကမၣ်ဖိအသိးန့ၣ်လီၤ. အယဲ ပမ့ၢ်ကွၢ်လၢကွဲးဝဲတၢ်တထံၣ် ၎င်း အဲ့ဒီပုဂ္ဂိုလ်တွေ ကျွန်တော်တို့ အရမ်းရေးကြီးတဲ့သူတွေဖြစ်တယ်။ ဒီးပမ့ၢ်က့ၤကွၢ်န့ၣ် ခံကပၤလၢာ်န့ၣ် ပမ့ၢ်ဆၢတဲာ်ယဲသ့လီၤ. လၢအဝဲသ့ၣ်ဂီၢ်န့ၣ် တၢ်ဘၣ်ဘျုးအဂီၢ်ဒီး မ့ၢ်ပှၤလၢအရ့ဒိၣ်လီၤ. လၢအဝဲသ့ၣ်ဂီၢ်တၢ်ဘၣ်ယိၣ်အဂီၢ်စ့ၢ်ကီး မ့ၢ်ပှၤလၢအရ့ဒိၣ်လီၤ ပတဲသ့လီၤမ့ၢ်နီၤ. အဃိန့ၣ် တၢ်ခါန့ၣ်သုနီၤဖးဘၣ်လီၤမ့ၢ်နီၤ. ဒီးစံးကွဲးကဒီးဝဲဒ်လဲၣ် အဆိုပါဖမ်းဆီးထားသော အဓိကပုဂ္ဂိုလ် ခြောက်ဦးထဲ ပါဝင်သည့် ဂျပန်နိုင်ငံသားတစ်ဦးကို ကောင်းမွန်စွာ ထိန်းသိမ်းထားသည်ဟု ဒုဗိုလ်မှူးကြီး နိုင်မောင်ဇော်က ဖြေစွာပြောပါသည်. လၢပှၤ အဝဲပှၤဖီၣ်ဒုးဃာ်ဝဲဒၣ်ခဲအံၤ ပှၤဃုဂၤလၢအကဲဝဲဒၣ် ကျားဖြန့်အခိၣ်သ့ၣ်တဖၣ်မ့ၢ်နီၤ ပှၤလၢတၢ်ကမၣ်အိၣ်ခံဂၤအံၤ အကျါတဂၤလၢအပၣ်ဃုာ်ဝဲဒီးပှၤယပၣ်ဖိတဂၤန့ၣ် ဘၣ်တၢ်ဖီၣ်ဒုးဃာ်ဘၣ်ဆၣ်သနာ်က့ ဆၢကတီၢ်တၢ်ကဟုကယာ်ဝဲဒၣ်ဂ့ၤဂ့ၤန့ၣ် အဝဲ BGF သုးခိၣ်ခံဂၤတဂၤလၢအမ့ၢ်ဝဲ နိုင်မောင်ဇော် န့ၣ် တဲဝဲဒ်န့ၣ်စ့ၢ်ကီးန့ၣ်လီၤ. BGF ၏ လက်ရှိ ကျားဖြန့်တိုက်ဖျက်ရေးလုပ်ငန်းကို ဖေဖော်ဝါရီလ 14 ရက်နေ့မှာ စတင်လုပ်ဆောင်ခဲ့ပြီး ယနေ့အထိ ကျားဖြန့်လုပ်ငန်းတွင် လူကုန်ကူးခံ နိုင်ငံပေါင်း 30 တို့မှာ လူ 7523 ဦး ကယ်ဆယ်ထိန်းသိမ်းထားပြီး ထိုအထဲမှာ 2764 ဦးကို လွှဲပြောင်းပေးပြီးဖြစ်သည်ဟု သိရသည်. BGF အဟီၣ်ကဝီၤခံ အခိၣ် နိုင်မောင်ဇော် စံးဝဲဒၣ်ဒ်အံၤမ့ၢ်နီၤ, ဆၢကတီၢ်ဖဲလါ February 14 သီအနံၤန့ၣ် 2025 န့ၣ် တၢ်သ့ၣ်ညါဝဲဒၣ်လၢ အဝဲ BGF အခိၣ် sorry BGF သ့ၣ်တဖၣ်ဟူးဂဲၤဝဲဒၣ်လၢတၢ်ကမၤလီၤမၢ်ဝဲ ကျားဖြန့် အဂီၢ်အံၤ စးထီၣ်ဟူးဂဲၤဝဲဝံၤအလီၢ်ခံဒီး တဲဝဲမၤပူၤဖျဲးထီၣ်က့ၤဝဲဒၣ် ထံကီၢ်အဘ့ၣ် 30 ပှၤနီၣ်ဂံၢ် 7523 ဂၤန့ၣ် မၤပူၤဖျဲးထီၣ်ဝဲဒၣ်ဝံၤ ဒီးပှၤ လၢဘၣ်တၢ်မၤပူၤဖျဲးထီၣ်ဝဲဒၣ် 2764 ဂၤန့ၣ် ခဲအံၤဘၣ်တၢ်အးလီၤက့ၤလၢအသ့ၣ်အထံအကီၢ် အဘျုးအဖှိၣ်စုပူၤဒီး ဘၣ်တၢ်က့ၤဆှၢဝဲသ့ၣ်ဝံၤလံစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဒီပုၢ်ဒီဝဲၢ်မ့ၢ်နီၤ တၢ်တခါအံၤဒုး ပတတဲညီလၢအဂ့ၢ်လၢအထီလၢၤဘၣ်. ဒ်ဒီပုၢ်ဒီဝဲၢ်အဲၣ်ဒိးသ့ၣ်ညါဝဲတနီၤ ပတဲပၠးလီၤမ့ၢ်နီၤ. ခီပညီန့ၣ် အဝဲဒၣ် တၢ်ပညိၣ်သးတအီၣ်ဒ်အထးခိၣ်ကဲလၢဒ်ချံလီၤမ့ၢ်နီၤ ဒ်န့ၣ်လီၤ တလီၤဆီနီတမံၤဘၣ်နီၤ. အဝဲအသ့ၣ်တၢ်မၤအသ့ၣ်ကစၢ်မၤလီၤ ကဘၣ်ဖျ့ၣ်ဝဲလီၤ. တၢ်ဘၣ်မနုၤအဃိလဲၣ် မၤဝဲလီၤတံၢ်လီၤ ပတဲသ့လီၤနီၤ အဝဲသ့ၣ်ဘျးစဲစ့ၢ်ကီးလီၤ. သနာ်က့န့ၣ် မၤတၢ်တခါအံၤအဃိန့ၣ် တၢ်ဘၣ်ဒိဝဲဒၣ်ပှၤဒီတကလုာ်အဃိန့ၣ် အဝဲသ့ၣ်န့ၣ်ယီၢ်ချံခံကပၤသၢကပၤမ့ၢ်နီၤ. ခီပညီန့ၣ် အဝဲယံာ်လၢငါလၢအဃိတၢ်ဒီး အဝဲသ့ၣ်ကဘၣ်ဖျ့ၣ်ဝဲမ့ၢ်သ့, ဖျ့ၣ်ဝဲမ့ၢ်တသ့အီၤဒီး အဝဲသ့ၣ်အိၣ်လၢတၢ်ဘၢၣ်စၢၤအီၤဒ်န့ၣ် ပှၤမ့ၢ်သဒးဝဲသ့ၣ်ခံပၤသၢပၤန့ၣ် တူၢ်ဝဲတန့ၢ်အီၤန့ၣ် အဝဲသ့ၣ်ဘၣ်လွဲသးသ့သ့ဘၣ်ဘၣ်မ့ၢ်နီၤ ဒ်န့ၣ် အဖီခိၣ်အဃိမ့ၢ်နီၤ. အဃိဒၣ်ဒ်လဲၣ်ဒ်လဲၣ် အဝဲန့ၣ် ပအိၣ်တဲဝဲဒၣ် ကၠၢ်ဆဘၢလၢကၠီၣ်ဆါမ့ၢ်နီၤ ကိၣ်သူၣ်ကးန့ၣ်ကူးအီၤပယီၤတဲမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ကစီၣ်ဒ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအဂုၤအဂၤသ့ၣ်တဖၣ်လီၤတိၢ်လီၤဆီမ့ၢ်အိၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. ယဲစ့ၢ်ကီး တၢ်မၤပျါလၢဂီၤခီ 4 နၣ်ရံၣ်ဘျဲၣ် ဟဲက့ၤတုၤဒီး အဝဲကွဲးတၢ်ကစီၣ် ဒ်တၢ်ကစီၣ်တၢ်တဆံးတက့ၢ်အိၣ်ဒီးဒီပုၢ်ဒီဝဲၢ်အသိးဒီး အဝဲကပာ်ဖျါန့ၢ်ဒီပုၢ်ဒီဝဲၢ်မ့ၢ်နီၤ. ဒီးယဲစ့ၢ်ကီးကဟံးန့ၢ်က့ၤတၢ်မံတၢ်ဂဲၤစ့ၢ်ကီးလီၤမ့ၢ်နီၤ. ဒီပုၢ်ဒီဝဲၢ် ပထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤတၢ် ဒီးသုလၢအဂ့ၤကတၢၢ်န့ၣ်မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.